ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢတၢ်တတီၢ်သူၣ်ပာ်သးအပူၤ, ယဟဲတုၤဘၣ်လၢတီအူ လၢဆၢကတီၢ်နၣ်ရံၣ်အံၤ, ဒီးယဟဲတုၤဘၣ်လၢတၢ်အိၣ်ဖှိၣ်, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်ပမ့ၢ်ပနာ်ကစၢ်ယွၤ, ဒီးပနာ်လၢကစၢ်လၢပဘါအီၤတဂၤန့ၣ် မ့ၢ်ဝဲတၢ်အုၣ်က့ၤခီၣ်က့ၤကစၢ်ယွၤ, ဒီးခီဖျိလၢပတၢ်နာ်အဝဲန့ၣ်တခါန့ၣ် ဒ်သိးလိာ်အသးအဃိန့ၣ် ဆၢကတီၢ်နၣ်ရံၣ်အံၤန့ၣ် ပဟဲထီၣ်လၢ Zoom ပူၤ, ဆၢကတီၢ်နၣ်ရံၣ်အံၤန့ၣ် တနီၤနီၤကွၢ်လၢ live stream, ဒီးဆၢကတီၢ်နၣ်ရံၣ်အံၤန့ၣ် ထံၣ်ဘၣ်ဒီပုၢ်ဒီဝဲၢ်, ခီဖျိလၢခ့ခါတၢ်အိၣ်သးအဃိန့ၣ် ပမ့တမ့ၢ်ပှၤအါဂၤလၢတၢ်အိၣ်ဖှိၣ်ပူၤ ဘၣ်ဆၣ်သနာ်က့န့ၣ် သးတဖျၢၣ်ဃီလၢအဒ်သိးလိာ်အသးလၢပတၢ်နာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်ယွၤတဂၤ, ပတၢ်နာ်လၢအဒ်သိးအဃိန့ၣ် ပထံၣ်လီၤဘၣ်ပသးလီၤ. ဒီးတနံၤညါအံၤန့ၣ် တၢ်ဂ့ၢ်လၢအထီၣ်ဘၣ်ယသး လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ်တၢ်ဂ့ၢ်ယိယိဖိတခါ လၢလံာ်စီဆှံကိးပူၤန့ၣ် မ့ၢ်ကွၢ်လၢလံာ်စီဆှံလီၤ, မ့ၢ်ဒၣ်လံာ်အိၣ်ဘါဒံယၤလီၤ. ဒီးတၢ်ဂ့ၢ်လၢ လံာ်စီဆှံဖိန့ၣ် နမ့ၢ်ကွၢ်န့ၣ်အိၣ်ဒၣ် အဆၢဖိန့ၣ်အိၣ်ဒၣ် 21 ဆၢလီၤ. ဘၣ်ဆၣ်တၢ်ဂ့ၢ်န့ၣ် ပမ့ၢ်တဲန့ၣ် တၢ်ဂ့ၢ်အိၣ်ဝဲအါအါမးလၢပတဲသ့ဘၣ်နီၤ, လၢပကဟ့ၣ်ခီဟ့ၣ်နီၤလိာ်သး, ဒီးလၢအဝဲန့ၣ်အဖီခိၣ်န့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤလီၤန့ၣ် မ့ၢ်ဒၣ် လံာ်စီဆှံဒီတဘ့ၣ်ညါ အဂံၢ်ခီၣ်ထံး, လၢပမ့ၢ်ကွၢ်လၢလံာ်စီဆှံအခီၣ်ထံးစးထီၣ်လၢ 1 မိၤၡ့ ပတုၤလၢလံာ်လီၣ်ဖျါ, လံာ်ဒီတဘ့ၣ်ညါန့ၣ် မ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ်အဂ့ၢ်လီၤ. ဒီးလံာ်အဝဲအံၤစ့ၢ်ကီးန့ၣ် မ့ၢ်ဒၣ်တၢ်တမံၤလၢ ဝံအိၣ်ဘါဒံယၤအတၢ်ကတိၤဘၣ်ထွဲလိာ်အသးဒီး တၢ်အုၣ်က့ၤခီၣ်က့ၤကစၢ်ယွၤန့ၣ် အဝဲအဖိအဂီၢ်န့ၣ် အဝဲအဂီၢ်န့ၣ် အတၢ်တိာ်ပာ်အိၣ်ဒ်လဲၣ်. လၢအဝဲအဖိအလံၤလၢအနာ်အီၤသ့ၣ်တဖၣ်န့ၣ် ပှၤအဂုၤအဂၤကွၢ်အီၤ, ပှၤအဂုၤအဂၤအတၢ်ထံၣ် အဖိအလံၤလၢအနာ်အီၤသ့ၣ်တဖၣ်န့ၣ် အဝဲထံၣ်ဝဲပှၤဂုၤပှၤဂၤ ဒီးအတၢ်ကတိၤန့ၣ် တဲထီၣ်ဖျဲးဝဲဒ်လဲၣ်. အဝဲန့ၣ်မ့ၢ်ဒၣ်ဝံတဂၤအတၢ်တဲလီၤ. ဒီးတၢ်လၢဝံန့ၣ် ပမ့ၢ်သ့ၣ်ညါန့ၣ် လၢဆၢကတီၢ်နၣ်ရံၣ်အခဲအံၤစ့ၢ်ကီးန့ၣ် ဝံအိၣ်လီၤ. တဘျီတခီၣ်န့ၣ် လၢပဝဲတဂၤအဖီခိၣ်န့ၣ် ကစၢ်ယွၤဆှၢလီၤဝံ, ဝံအတၢ်ကတိၤအိၣ်ဒီးပှၤ. တဘျီတခီၣ်န့ၣ် လၢတၢ်အိၣ်ဖှိၣ်တဖုအဂီၢ်န့ၣ် ဝံအတၢ်ကတိၤအိၣ်. တဘျီတခီၣ်န့ၣ် လၢထံကီၢ်တဘ့ၣ်အဂီၢ်န့ၣ် ဝံအတၢ်ကတိၤအိၣ်. ကီၢ်ဒီတဘ့ၣ်ညါ, ဟီၣ်ခိၣ်ဒီတဘ့ၣ်ညါအဂီၢ်န့ၣ် ဝံအတၢ်ကတိၤအိၣ်. မ့မ့ၢ်လံာ်အဝဲအံၤန့ၣ် ဝံအတၢ်ကတိၤလၢအဘၣ်ထွဲလိာ်အသးဒီး ထံကီၢ်တဘ့ၣ်, ထံကီၢ်, ပှၤကလုာ်မတဂၤသ့ၣ်တဖၣ်လဲၣ်န့ၣ် ပှၤအဒိၣ်ဖိသ့ၣ်တဖၣ်. ပမ့ၢ်ကွၢ်လံာ်ဝံအိၣ်ဘါဒံယၤန့ၣ် ပှၤကညီအမံၤန့ၣ် ဖျါဒၣ်တစဲးဖိလီၤ. စီၤအ့ၡီ, စီၤယၤကိာ်, ကစၢ်ယွၤ, အိၣ်ဘါဒံယၤ, စီၤအိၣ်ဘါဒံယၤ, ဝံအိၣ်ဘါဒံယၤ, အဝဲန့ၣ်န့ၣ် ဘၣ်မနုၤအဃိလဲၣ်, တၢ်ကတိၤန့ၣ်ရှဲ, အဝဲတဲဝဲတၢ်ဂ့ၢ်အဓိကန့ၣ် လၢဖဲန့ၣ် ပမ့ၢ်တဲန့ၣ် စီၤအ့ၡီန့ၣ် စလၢ်, ဘၣ်မနုၤအဃိလဲၣ်န့ၣ် လံာ်ဝဲကတိၤတၢ်န့ၣ် ကတိၤတၢ်ဘၣ်ထွဲလိာ်အသးဒီးပှၤအဒိၣ်ဖိ, ပှၤအဒိၣ်ဖိန့ၣ် မတဂၤရှဲလဲၣ်, စီၤအ့ၡီအစၢၤအသွဲၣ်သ့ၣ်တဖၣ်. ဘၣ်မနုၤအဃိကတိၤဝဲတၢ်ကတိၤအဝဲအံၤလဲၣ်, စီၤအ့ၡီအစၢၤအသွဲၣ်န့ၣ် အသးသ့ၣ်ခုလီၤ, ဆၢကတီၢ်ဝဲန့ၣ် ဘၣ်မနုၤအသးခုလဲၣ်န့ၣ် စီၤယၤကိာ်အစၢၤအသွဲၣ်ဘၣ်ကီဘၣ်ခဲအဃိ, ဆၢကတီၢ်ဝဲန့ၣ်မး, ပကတဲဒံးမး, ပသ့ၣ်ညါကိးဂၤဒဲးလီၤ. စီၤစီလူးပီပၢတၢ်, အဝဲန့ၣ်စီၤပၤအခီၣ်ထံးကတၢၢ်လီၤ. မ့ၢ်ဝံၤန့ၣ် စီၤဒၤဝံး, စီၤဒၤဝံးမ့ၢ်န့ၣ် စီၤၡလိၤမိၣ်, တဘျီဃီန့ၣ် ထံကီၢ်လီၤဖးလီၤ. ထံကီၢ်လီၤဖးတဘျီဃီန့ၣ် ယူဒၤအစီၤပၤပၢတၢ်, လၢဖဲအံၤတခီန့ၣ် အံၣ်စရ့လး အဝဲသ့ၣ်အတၢ်ပၢတၢ်ပြးန့ၣ် ယူဒၤန့ၣ် ပသ့ၣ်ညါ အဝဲန့ၣ်အတၢ်ပၢတၢ်ပြးထီ, ယံာ်န့ၣ်ပှၤအံၣ်စရ့လးဖိ, ယူဒၤအတၢ်ပၢတၢ်ပြးန့ၣ် အိၣ်လၢအနံၣ် 500 ဒီး 600 အကဆူး, ဘူးထီၣ်လၢ 600 နီၢ်ဆါ. So လၢအဝဲပၢတၢ်အစိၤန့ၣ် စးထီၣ်လၢစီၤစီလူး, အဝဲန့ၣ်န့ၣ် ပမ့ၢ်ကွၢ်လၢအမဲာ်ညါအမဲာ်ညါ လီၤစံၣ်ညီၣ်ကွီၢ်အစိၤန့ၣ် ပှၤအဒိၣ်ဖိသ့ၣ်တဖၣ်န့ၣ် ဒုးလီၤယၤလိာ်သး, ဒုးလီၤယၤလိာ်သး လၢအဝဲန့ၣ်အမဲာ်ညါအီၤန့ၣ် စီၤယၤကိာ်ဒီးစီၤအ့ၡီအတၢ်ဘၣ်ထွဲအီၤန့ၣ် အခီၣ်ထံးအီၤန့ၣ် စီၤယၤကိာ်န့ၣ် ဃ့ဝဲပှ့ၤန့ၢ်ဝဲ ဝဲၤကိအလီၢ် ထွးထီၣ်လီၤ. အဆၢကတီၢ်ဘၣ်န့ၣ် ကဟဲက့ၤလီၤ သ့ပျံၤတၢ်လီၤ. ဘၣ်မနုၤဃိလဲၣ်န့ၣ် သ့ၣ်ညါအတၢ်ကမၣ်. ဘၣ်ဆၣ်စီၤအ့ၡီန့ၣ် ယတူၢ်လိာ်နၤ, ဒီပုၢ်ဒီဝဲၢ် ပကတဲဒ်မး သံယောဇဉ် ဒီးလံာ်စီဆှံန့ၣ် ကတၢၢ်ဖဲန့ၣ်လီၤ. ပကတဲတၢ်ဒီပုၢ်ဝဲၢ်ခံဂၤအတၢ်န့ၣ်, ဒီးပမ့ၢ်ကွၢ်က့ၤန့ၣ် ဘၣ်မနုၤအဃိလၢနောက်ပိုင်းနီၤ အလီၢ်ခံန့ၣ် ပထံၣ်လီၤအဝဲသ့ၣ်ဒုးလီၤယၤလီၤအသးလဲၣ်. မ့မ့ၢ်လံာ်စီဆှံအီၤန့ၣ် အဝဲန့ၣ် ပကတဲဒ်မး salvation epic story နီၤ. အဃိန့ၣ် စီၤအ့ရှီအဂ့ၢ်အီၤန့ၣ် အဝဲတတဲလၢၤ ဘၣ်ဆၣ်က့န့ၣ် စီၤအ့ရှီဘၣ်ထွဲလီၤအသးဒီး စီၤအ့ရှီအတၢ်ကွဲး လၢပမ့ၢ်တဲလၢကၠၢပဲာ်အပူၤဘၣ်နီၤ အဝဲန့ၣ်န့ၣ် မ့ၢ်လၢ စီၤယၤကိာ် လဲၤတုၤလၢ Egypt ခီဖျိလၢအဖိခွါစီၤယိၤသးလဲၤတုၤ ဒီးကိးအီၤ, ဒီးစီၤယၤကိာ်သံ, အဝဲဃ့ထီၣ်ဝဲလၢ အဝဲအစိာ်န့ၣ် ပှၤကဟဲက့ၤစိာ်က့ၤလၢအထံလီၢ်ကီၢ်ပူၤ, ဒီးမ့ၢ်လၢပှၤဟဲက့ၤစိာ်ဒီးစီၤယိၤသးန့ၣ် ဟဲက့ၤစိာ်စိၤတၢ်စီၤယိၤသးကဲ စီၤပၤအံၤန့ၣ် ဘုရင်ခံနီၤ, စီၤယိၤသးကဲစီၤပၤန့ၣ် ပှၤဂၢၢ်အီၤအါကံလီၤ. ဒီးတၢ် ပကတဲ တၢ်ခူၣ်လီၤအထူသနူသ့ၣ်တဖၣ်န့ၣ် စီၤယိၤသးန့ၣ် မၤဝဲ, မၤဝဲလီၤဘီလီၤမုၢ်ဒ်သိး Egypt ဖိသ့ၣ်တဖၣ်အထူသနူအဃိန့ၣ် စးထီၣ်လၢဖဲန့ၣ်န့ၣ် စီၤအ့ရှီဟဲဃုတၢ်ကမီၤ ဒီးစီၤအ့ရှီအနီၢ်ကစၢ်ဒၣ်ဝဲန့ၣ် စီၤယိၤသးအလံၤမၤသံ, အဝဲ လံာ်စီဆှံကိးပူၤဒုးတဖျါဘၣ်, ဘၣ်ဆၣ်သနာ်က့န့ၣ် လၢယဃုကွၢ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် ပှၤအဒိၣ်ဖိန့ၣ် ဘၣ်ဒုးလီၤယၤလီၤအသးဒီး ပှၤအံၣ်စရ့လးဖိခဲအံၤခဲအံၤလီၤ, ဘၣ်မနုၤအဃိလဲၣ်, အဝဲန့ၣ်န့ၣ် တၢ်ဂ့ၢ်ဝဲအီၤန့ၣ် ပာ်ဖျါထီၣ်ဝဲ ဒီးလၢစီၤဒၤဝံးအစိၤကဒီး ပှၤအဒိၣ်ဖိန့ၣ် လဲၤနုာ်လီၤဝဲကဲထီၣ်လက်အောက်ခံနီၤ, စီၤဒၤဝံးပၢအီၤ, ဒီးတုၤမ့ၢ် ထံကီၢ်လီၤဖးလီၤအသးဒီး ယူဒၤအစီၤပၤယဲၢ်ဂၤတဂၤအစုပူၤန့ၣ် ပှၤအဒိၣ်ဖိသ့ၣ်တဖၣ်န့ၣ် ပူၤဖျဲးဝဲလီၤ. တအိၣ်ဘၣ်ဝဲလၢ ပှၤယူဒၤဖိအတၢ်ပၢတၢ်ပြးအဖီလာ်ဘၣ်. ဒီးအဝဲန့ၣ်အလီၢ်ခံန့ၣ် အဝဲသ့ၣ်ဒုးလီၤ ဒုးဝဲတဘျီတဘျီ, ပမ့ၢ်ကွၢ်န့ၣ် အပၢ်ခံဂၤန့ၣ် ဟဲလီၤစၢၤလၢ ဒီပုၢ်ဝဲၢ် မိၢ်တဂၤဃီ ပၢ်တဂၤဃီ, ဘၣ်ဆၣ်လၢအလီၤဖးအဆၢကတီၢ်န့ၣ် ဒုးလီၤက့ၤအသးလံ. ဒုးလီၤက့ၤအသးတဘျီဃီန့ၣ် လၢခံက့ၤန့ၣ် ပှၤအဒိၣ်ဖိသ့ၣ်တဖၣ်န့ၣ် အဝဲသ့ၣ်အတၢ်ဘူၣ်တၢ်ဘါန့ၣ် ကဲထီၣ်အသးဒ်လဲၣ်. တဘါကစၢ်ထဲတဂၤလၢအဟ့ၣ်တၢ်အုၣ်က့ၤခီၣ်က့ၤ တၢ်မူအထူအယိာ်ဘၣ်, တုၤလၢဖဲန့ၣ်န့ၣ် ဘါကစၢ်ဝဲန့ၣ်လီၤ. တၢ်ကီတၢ်ခဲဘၣ်ဒ်အံၤန့ၣ် ဘါဒ်အံၤလီၤ. ဒ်သိးအခဲအံၤန့ၣ် ပကတဲဒ်မး သ့ၣ်ကစၢ်ဝၣ်ကစၢ် ထံကစၢ်နိကစၢ်, ပီၣ်လဲၣ်ကစၢ်အိၣ်ဧါ, ကစၢ်အိၣ်အဂၤတဖၣ် တၢ်သူၣ်တၢ်ဖျးအကစၢ်, ကစၢ်အိၣ်အါကံ, ပှၤအဒိၣ်ဖိသ့ၣ်တဖၣ်န့ၣ် ကဲထီၣ် polytheism တဘါကစၢ်ယွၤထဲတဂၤဘၣ်. ဒီး ပဆိကမိၣ်န့ၣ် ဘၣ်မနုၤအဃိတၢ်သ့ၣ်တဖၣ်ကဲထီၣ်အသးလဲၣ်. ကစၢ်ယွၤန့ၣ်တ့လီၤပှၤကညီလီၤ. ကစၢ်ယွၤန့ၣ်အဲၣ်ဝဲအတၢ်ဘၣ်တ့ခဲလၢာ်လီၤ. ဘၣ်ဆၣ်တၢ်အုၣ်က့ၤခီၣ်က့ၤန့ၣ် ဘၣ်ထွဲလီၤအသးဒ်လဲၣ်. တၢ်အုၣ်က့ၤခီၣ်က့ၤန့ၣ် ဘၣ်ထွဲလီၤအသးဒၣ်လၢ ပှၤတဂၤ အတၢ်ဘၣ်ထွဲဒီးကစၢ်ယွၤဒီး အတၢ်နာ်ဒီးအတၢ်အၢၣ်လီၤ. အဃိန့ၣ် လၢဖဲအံၤအီၤန့ၣ် ပှၤယူဒၤဖိအတၢ်အိၣ်မူန့ၣ် အစီၤပၤန့ၣ်နာ်ကစၢ်ယွၤ အိၣ်လၢခံတဂၤထီၣ်, အခီၣ်ထံးအီၤန့ၣ်နာ်ကစီဒီး ဘၣ်ဆၣ်သနာ်က့န့ၣ် တုၤမ့ၢ်အဝဲအဝံပှၤလၢဟ့ၣ်ကူၣ်လိာ်တၢ်လၢအဘၣ်ထွဲဒီးကစၢ်ယွၤအတၢ်ဘၣ်သးသံတဘျီဃီန့ၣ် တနာ်လၢၤဘၣ်, ပိာ်ထွဲကစၢ်ဂၤခံ, ဒီးပမ့ၢ်တဲလၢအဖုၣ်န့ၣ် ယူဒၤအဘီမုၢ်လီၤပှီၢ်လီၤ. လၢယူဒၤအဘီမုၢ်လီၤပှီၢ်အဆၢကတီၢ်န့ၣ် တၢ်သူၣ်ခုသးခုလီၤဘၣ် ပှၤအဒိၣ်ဖိ, လၢလံာ်စီဆှံလံာ်အိၣ်ဘါဒယၤန့ၣ် အဆၢဖိ 12 န့ၣ် လၢနဒီပုၢ်ဝဲၢ်အမုၢ်တနံၤ မုၢ်တနံၤလၢတၢ်ပာ်အီၤလၢပှၤတခီဘီမုၢ်ဖိန့ၣ် နတဂ့ၤကွၢ်ကီဘၣ်ဒီး မုၢ်တနံၤလၢအတုၤလၢတၢ်ဟးဂီၤန့ၣ် နတဂ့ၤသးခုဘၣ်လၢယူဒၤအဖီခိၣ်ဘၣ်, ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် နတဂ့ၤပာ်ဒိၣ်နထးခိၣ်ဘၣ်. ပမ့ၢ်ဆဲးကွၢ်ဒၣ်လၢလံာ်ဝဲအံၤန့ၣ်မး, ပှၤအဒိၣ်ဖိသ့ၣ်တဖၣ်န့ၣ် သးခုတုၤဒၣ်လဲာ်န့ၣ် လဲၤနုာ်ဝဲလၢပှၤယူဒၤဖိအိၣ်တၢ်လီၢ်ဒီး အီဝဲ အောင်ပွဲခံ အီဝဲ speech တၢ်ဝဲန့ၣ်ကစၢ်ယွၤထံး, ဒီးကစၢ်ယွၤန့ၣ်တဲဝဲ, ပှၤယူဒၤဖိန့ၣ် အတၢ်ဂံၢ်စၢ်ဘါစၢ်အိၣ် အတၢ်ကမၣ်အိၣ်ဘၣ်ဆၣ်ပှၤအိၣ်ဝဲဒ်လၢ အတၢ်စူၢ်တၢ်နာ်ဂၢၢ်ကျၢၤဒီးယၤ, ဒီးပှၤသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်န့ၣ် ယတကွၢ်ကပာ်ဘၣ်. အဝဲအံၤန့ၣ်မ့ၢ်ဒၣ် လံာ်အဝဲအံၤ ဂ့ၢ်ခိၣ်တီ, ပကတဲဒ်မး key point ခိၣ်တီတခါ, ဒီးပမ့ၢ်ကွၢ်လၢအဆၢဖိအကတၢၢ်တဆၢလၢအမ့ၢ် 21 န့ၣ်, ဒီးပှၤအုၣ်က့ၤခီၣ်က့ၤတၢ်တဖၣ် ကဟဲထီၣ်လၢကစၢၢ်စံယိၣ်အလိၤ, ဒ်သိးအကစံၣ်ညီၣ်ဟ့ၡီအကစၢၢ်ဒီး ဘီဧိၤမုၢ်ဧိၤန့ၣ် ကကဲထီၣ်ယွၤအဝဲလီၤ. အခီပညီန့ၣ် မုၢ်တနံၤကအိၣ်ဝဲလၢကစၢ်ယွၤန့ၣ် ကပၢက့ၤအပှၤလီၤ. စးထီၣ်လၢလံာ်စီဆှံအလီၢ်လံၤန့ၣ် ကစၢ်ယ့ၣ်ၡူးခရံာ်အဂ့ၢ်န့ၣ် ဘၣ်တၢ်ပာ်ဖျါထီၣ်အီၤ, ပသ့ၣ်အါဒၣ်တၢ်တက့ၢ်န့ၣ် လၢဝံယၡါယၤန့ၣ် ပှဲၤအါဒံအါဂၤပသ့ၣ်ညါ, ဒီးလၢအကတၢၢ်န့ၣ် လံာ်လီၣ်ဖျါအကိပူၤန့ၣ် ကစၢ်ယွၤန့ၣ် ကဆ့ၣ်နီၤဝဲလၢအလီၢ်ပစိာ်, ဒီးကပၢဝဲအပှၤ အခဲအံၤအဆၢကတီၢ်န့ၣ် ကစၢ်ယွၤန့ၣ်ထံၣ်ဝဲ, ဒ်ပှၤယူဒၤဖိန့ၣ် အဝဲသ့ၣ်တူၢ်ဘၣ်ခီၣ်ဘၣ်တၢ်, ပှၤယူဒၤဖိအိၣ်ဝဲလၢအနာ်ကစၢ်ယွၤ အသးတီဒီးကစၢ်ယွၤ ဘၣ်ဆၣ်သနာ်က့န့ၣ် တၢ်တူၢ်ဘၣ်ခီၣ်ဘၣ်, တၢ်နံၤဘၣ်ဖးလဲ, တၢ်ကွၢ်တလီ, တၢ်ဆၢကျၢၤသး တၢ်ကတိၤလၢအပာ်ကဖၢလၢအသး ခီဖျိလၢယူဒၤ, ပတူၢ်ဘၣ် အဝဲသ့ၣ်တူၢ်ဘၣ်တၢ်ဒ်အံၤ မၤဒ်အံၤအဃိ, တၢ်အဝဲန့ၣ်သ့ၣ်တဖၣ်န့ၣ် ကစၢ်ယွၤထံၣ်ဝဲဒီး ကစၢ်ယွၤအိၣ်ဝဲဒီးအတၢ်အၢၣ်လီၤလၢ မုၢ်တနံၤန့ၣ် ယကကွၢ်မဲာ် ပှၤယူဒၤဖိ, မုၢ်တနံၤန့ၣ် ကစၢ်ယွၤန့ၣ် ကကွၢ်မဲာ် စီၤအၤဘြၤဟၣ်အစၢၤအသွဲၣ်, ခီဖျိလၢတၢ်နာ်အဃိန့ၣ် ပဝဲကိးဒံနီၢ်ဂၤဒဲး လၢပမ့ၢ်စီၤအၤဘြၤဟၣ်အစၢၤအသွဲၣ်န့ၣ် ကစၢ်ယွၤကကွၢ်မဲာ်ပှၤ, ဒီးလၢကစၢ်ယွၤအလီၢ်ပစိာ်လၢအဝဲဆ့ၣ်နီၤန့ၣ် ပကမူဘၣ် ကစၢ်ယွၤကထွါကွံာ်ပမဲာ်ထံ, ကစၢ်ယွၤကဟံးထီၣ်ကွံာ်တၢ်ကိၢ်တၢ်ဂီၤ, တၢ်တမုာ်တခုၣ်သ့ၣ်တဖၣ်, ဒီးတၢ်မူအထူအယိာ်န့ၣ် မ့ၢ်ဒၣ်ပဝဲပှၤအုၣ်က့ၤ, ပှၤလၢအနာ်ကစၢ်ထဲတဂၤလၢအုၣ်က့ၤခီၣ်က့ၤတၢ်အတၢ်န့ၢ်သါ, ဒီးမ့ၢ်ဒၣ်ဝံအတၢ်ကတိၤလၢယကကွၢ်မဲာ်ယပှၤကလုာ်, ဒီးတၢ်ဟ့ၣ်ပလီၢ်လၢပှၤလၢအကွၢ်အတၢ်မၤအပှၤကလုာ်သ့ၣ်တဖၣ် ဒ်သိးကနၣ်အတၢ်ဟ့ၣ်ပလီၢ်န့ၣ် မ့ၢ်ဒၣ်မုၢ်တနံၤညါအံၤ တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါ ပဝဲကိးဒံနီၢ်ဂၤဒဲး လၢတၢ်ဟံးန့ၢ်တၢ်ဂံၢ်တၢ်ဘါအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.